ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးဘၣ် သမူသကိးခဲလၢာ်, အဝဲပကနၣ်သကိးတၢ်ကစီၣ်အမုာ် တၢ်သးခုကစီၣ်, အဝဲယွၤကလုၢ်ကထါ ကစၢ်ယွၤကလုၢ်ကထါ ခီဖျိလၢပဖုဖုသရၣ်ဝ့က့ၤန့ၣ်လီၤ. တၢ်ကစီၣ်ဝဲမ့ၢ်တၢ်ကစီၣ်လၢဒိၣ်ပှ့ၤဒိၣ်ဒိၣ်မး, အဃိသတးဒီး ပဝဲမိၢ်ပၢ်ဒီပုၢ်ဝဲၢ်သးသမါခဲလၢာ် ဖိလံၤသ့ၣ်တဖၣ်ခဲလၢာ် ပကနၣ်သကိး ဘၣ်ပဖုဖုတၢ်ဂံၢ်ဘါအတၢ်ကစီၣ်အမုာ်အံၤ တုၤလၢအကတၢၢ်တက့ၢ်န့ၣ်မ့ၢ်တၢ်ဃ့ကညးသုန့ၣ်လီၤ. တၢ်ဘျုးဒိၣ်မး ပကနၣ်သကိး တုၤလၢအပာ်တ့ၢ်ဒ်ဟီၣ်ခိၣ်ဒံးဘၣ်န့ၣ်ဒီး အဝဲကတိၤတၢ်ဒီးအပျဲၢ်အဘီၣ်, ဒီးအဝဲမၤလိာ်ဝဲဒၣ်အပျဲၢ်အဘီၣ်, ဖဲအံၤအဝဲမၤလိာ်အပျဲၢ်အဘီၣ်န့ၣ် တၢ်အိၣ်တထံၣ်ခံထံၣ်သၢထံၣ်လၢအပျဲၢ်ဘၣ်မၤဝဲ အဃိဒီး တၢ်ထံၣ်ခံထံၣ်သၢထံၣ်န့ၣ် ယတဲတသ့ခဲလၢာ်ဘၣ်, ယတဲတဘၣ်တဘၣ်ခဲလၢာ်ဘၣ်. ဘၣ်ဆၣ်သနာ်က့ဒီး တၢ်လၢယဃုထၢအီၤန့ၣ် တထံၣ်ဖိလီၤ. ဒီးသိၣ်လိသီလိအီၤ ဒ်သိးအကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ကစၢ်ခရံာ်မၤလိာ်ဝဲဒၣ်အပျဲၢ်သ့ၣ်တဖၣ်လၢကသိၣ်လိသီလိ အဖိအလံၤသ့ၣ်တဖၣ်လၢ ကတိၤန့ၢ်တၢ်မၤလိာ်လၢအဝဲန့ၣ်ခဲလၢာ်ခဲဆ့န့ၣ်လီၤ. ဘၣ်မနုၤအဃိလဲၣ်, အဝဲတၢ်တိၤန့ၢ်တၢ်မၤလိာ်အံၤ မ့ၢ်တၢ်လၢအကါဒိၣ်ဝဲလီၤ. တၢ်တိၤန့ၢ်တၢ်မၤလိာ်အံၤ မ့ၢ်တၢ်လၢအကါဒိၣ်ဝဲ အဃိဒီး ပကတဲအဂ့ၢ်တစဲးဖိ, တၢ်လၢတၢ်တိၤန့ၢ်တၢ်မၤလိာ်, တၢ်မၤလိာ်န့ၣ် ပကဲမိၢ်ကဲပၢ်သ့ၣ်တဖၣ် ပကလၢာ်ဘၣ်ဒ်လဲၣ်. ပဖိပလံၤ မ့ၢ်တတိၤန့ၢ်တၢ်မၤလိာ်ဘၣ်န့ၣ် ပသံဘၣ်ဒ်လဲၣ်. ပဖိပလံၤမ့ၢ်တတိၤန့ၢ်တၢ်မၤလိာ်န့ၣ် ပသံဘၣ်ဒ်လဲၣ်. ပသ့ၣ်ညါဘၣ်ပဖိပလံၤန့ၣ် တဘျီတခီၣ်ပမၤလိာ်ဒၣ်, ပမ့ၢ်မၤလိာ်ဒၣ် ပတဲဒၣ် မ့ၢ်တိၤန့ၢ်တိၤဃါဝဲ, မ့ၢ်မၤလိာ်ဝဲ အိၣ်မူထွဲဝဲမၤထွဲဝဲန့ၣ် မ့ၢ်တၢ်သးခုလၢပဂီၢ်, ဒီးပတဲဒီးတၢ်မၤလိာ်န့ၣ် မ့ၢ်တတိၤန့ၢ်ဝဲတိၤဃါဝဲန့ၣ် သးတနုာ်ဘၣ်, ဒီးကဲတၢ်ကီတၢ်ခဲတၢ်ကိၢ်တၢ်ဂီၤလၢပဂီၢ်စ့ၢ်ကီး, ဒီးဘၣ်မနုၤအဃိ တၢ်မၤလိာ်အံၤ လၢအဝဲသ့ၣ်အဂီၢ်န့ၣ် တၢ်ကါဒိၣ်လီၤ. တၢ်မၤလိာ် မ့ၢ်တၢ်အုၣ်သးတမံၤလၢ ပဖိပလံၤသ့ၣ်တဖၣ် အဲၣ်ဆၢမိၢ်ပၢ်အဂီၢ်လီၤ. ပဖိပလံၤ ပဖိမုၣ်ဖိခွါလၢအအဲၣ်မိၢ်ပၢ် အဲၣ်ဆၢမိၢ်ပၢ်သ့ၣ်တဖၣ်န့ၣ် ဒိကနၣ်မိၢ်ပၢ်အကလုၢ်, ဒိကနၣ်မိၢ်ပၢ်တၢ်သိၣ်တၢ်သီ, အိၣ်မူထွဲဝဲဒ် ဟံၣ်ဃီမိၢ်ပၢ်တၢ်သိၣ်တၢ်သီအဃိ, ဒီးမ့ၢ်တၢ်သူၣ်ခုသးခုလၢမိၢ်ပၢ်အဂီၢ်, ဒီးအတၢ်ဒိကနၣ်န့ၣ် မ့ၢ်တၢ်ဂ့ၤဒိၣ်ဂ့ၤဒိၣ်လၢ မိၢ်ပၢ်ဒီးဟံၣ်ဖိဃီဖိအဂီၢ်လီၤ. အဃိဒီးမုၢ်ဆါတနံၤညါအံၤစ့ၢ်ကီးန့ၣ် ယအဲၣ်ဒိးတဲဒ်လီၤ. ပဝဲဒၣ်ဖိလံၤသ့ၣ်တဖၣ်စ့ၢ်ကီးန့ၣ် ပတၢ်ဒိကနၣ် ကစၢ်ခရံာ်ဒီးတိၤန့ၢ်အတၢ်မၤလိာ်န့ၣ် မ့ၢ်တၢ်လၢအကါဒိၣ်ဝဲ, အကါဒိၣ်ဝဲလီၤ. အအိၣ်မူတဘျီတခီၣ်န့ၣ် ပအိၣ်မူန့ၣ် ပသးပ့ၤနီၣ် တၢ်ပတသ့ၣ်နီၣ်, ဒီးဖဲအံၤန့ၣ် ပမ့ၢ်ကွၢ်ဖဲ လံာ်မးသဲအဆၢဖးဒိၣ် 7 ဆၢဖိ 24 န့ၣ် ကစၢ်ခရံာ်တဲကဒီးဝဲတဘျီ ဘၣ်ဃးဒီးတၢ်တိၢ်န့ၢ်တၢ်မၤလိာ်, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါဒ်အံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဘျိလီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ကစၢ်ခရံာ်န့ၣ်မၤလီၤဝဲဒ်အံၤ, လၢအမ့ၢ်ပဒိကနၣ် ပဒိကနၣ်, ဒ်ပဖိပလံၤမ့ၢ်ဒိကနၣ်ပကလုၢ်န့ၣ် ပထံၣ်လၢအအဲၣ်ပှၤအဲၣ်ဆၢမိၢ်ပၢ်အသိး, ကစၢ်ခရံာ်စ့ၢ်ကီး ပမ့ၢ်ဒိကနၣ်အဝဲ အတၢ်မၤလိာ်န့ၣ်ဒီးမ့ၢ်စ့ၢ်ကီး ပဒုးနဲၣ်ပတၢ်အဲၣ် ဒီးယူးယီၣ်ပာ်ကဲက့ၤအီၤန့ၣ်လီၤ. အဃိသတးဒီး တၢ်လၢယအဲၣ်ဒိးတဲဘၣ်န့ၣ်, တၢ်အဲၣ်တၢ်ကွံန့ၣ် ဟဲအိၣ်ဖျဲၣ်ထီၣ်န့ၢ်တၢ်မနုၤ, တၢ်အဲၣ်တၢ်ကွံန့ၣ် ဟဲအိၣ်ဖျဲၣ်ထီၣ်န့ၢ် တၢ်ဒိကနၣ်လီၤ. ပဖိတဂၤလၢအအဲၣ်ပှၤန့ၣ် ဒိကနၣ်ပကလုၢ်, တအဲၣ်ဒိးမၤဖှီၣ် မိၢ်ဘၣ်သးဘၣ်, တအဲၣ်ဒိးမၤဖှီၣ်ဟုၣ်ဝဲသးဘၣ်, ဟံၣ်ဖိဃီဖိသးဘၣ်, ဒ်သိးတၢ်ဒိကနၣ်န့ၣ် ဒိကနၣ်လီၤ. လံာ်စီဆှံယိၤဟၣ် တဲဝဲ ဖဲအဆၢဖးဒိၣ် 12 ဆၢဖိ 15, သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တဖၣ်တက့ၢ်. အဝဲ ဖဲအံၤန့ၣ်တဲတၢ်အဲၣ်အဂ့ၢ်လီၤ. ယိၤဟၣ်ဆၢဖးဒိၣ် 12 ဆၢဖိ ဖဲန့ၣ်န့ၣ် သုကစၢ်ခရံာ်မၤလိာ်ဝဲ, သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တဖၣ်တက့ၢ်. ဒီးယကဃ့တၢ်လၢပၢ်, ဒီးကတိၤလီၤသုလၢပှၤမၤစၢၤတၢ်လၢအဂၤတဂၤ ဒ်သိးကအိၣ်ဒီးသုလီၤထူလီၤယိာ်လီၤ. ကစၢ်ခရံာ်အဲၣ်ပှၤ, တအဲၣ်ဒိးပာ်တ့ၢ်ပှၤ, ပာ်တ့ၢ်ဖိၣ်ဃဲပှၤဘၣ်. မ့မ့ၢ်တခီအဝဲဒၣ်အဲၣ်ဒိးပာ်လၢပှၤဒီး တၢ်မၤစၢၤ, အဃိဒီးအဝဲအဲၣ်ဒိးပာ်န့ၢ်ပှၤသးစီဆှံ, အဲၣ်ဒိးပာ်တ့ၢ်န့ၢ်ပှၤသးစီဆှံစ့ၢ်ကီးလီၤ. အဃိဒီးအဝဲဃ့ပှၤလၢ ဒိကနၣ်လီၤ. တဲအဃိဒီးအဝဲတဲဘၣ်, ယတပာ်လီၤတဲာ်ဘၣ်ဖိၣ်ဃဲသ့ဘၣ်. ဖဲယိၤဟၣ်ခိၣ် 16 အဆၢဖိ 3 န့ၣ် ကစၢ်ခရံာ်မၤလိာ်ဘၣ်တၢ်မနုၤလဲၣ်. ဖဲကစၢ်ခရံာ်န့ၣ်ထံၣ်ကၠိဘၣ်ယၤလံဝဲ လၢဟီၣ်ခိၣ်တဘ့ၣ်အံၤန့ၣ် ဖဲအဝဲတအိၣ်လၢၤဘၣ်အလီၢ်ခံန့ၣ် တၢ်မနုၤသ့ၣ်တဖၣ်ကမၤအသးလဲၣ်. အဖိအလံၤသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်န့ၣ် ကစၢ်ခရံာ်န့ၣ်သ့ၣ်ညါဘၣ်ယၤလံဝဲ. အဃိန့ၣ် အဝဲတဲဝဲဒၣ်ဖဲ ယိၤဟၣ်အဆၢဖးဒိၣ် 16 အဆၢဖိ 3 န့ၣ်, လၢဟီၣ်ခိၣ်အံၤ သုကဘၣ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်အံၤ. ကစၢ်ခရံာ်ထံၣ်ဘၣ်ကၠိဘၣ်စၢၤဝဲတၢ်နးတၢ်ဖှီၣ်, အဝဲသ့ၣ်ညါဆိဘၣ်စၢၤလံ လၢဟီၣ်ခိၣ်တဘ့ၣ်န့ၣ် တၢ်ကီတၢ်ခဲန့ၣ်ကဟဲလီၤ. ဒီးကစၢ်ခရံာ်တဲဘၣ်ပှၤလီၤ. အဝဲသ့ၣ်ညါလၢပကဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်လီၤ. အဃိန့ၣ် ပထိၣ်လီၤကွၢ်က့ၤ, ပထိၣ်လီၤကၠီလီၤကွၢ်က့ၤ ပတၢ်အိၣ်မူလၢမုၢ်မဆါတနံၤညါအံၤ, ပတၢ်အိၣ်မူလၢမုၢ်မဆါတနံၤညါအံၤန့ၣ် လၢပဟံၣ်ပူၤဃီပူၤမ့ၢ်ဂ့ၤ, လၢပ community အပူၤမ့ၢ်ဂ့ၤ, လၢပထံပကီၢ်မ့ၢ်ဂ့ၤ, လၢပဒ့ပီၢ်လီၢ်ထံကီၢ်မ့ၢ်ဂ့ၤ, ပဂဲၤဝဲဒၣ်ထဲတၢ်နးတၢ်ဖှီၣ်တၢ်ကိၢ်တၢ်ဂီၤ, တၢ်ဟီၣ်တၢ်ယၢၤတၢ်မဲာ်သံမဲာ်နိလီၤ. ဘၣ်မနုၤအဃိလဲၣ်, မုၢ်မဆါတနံၤညါလၢပထံပကီၢ်, ပထံဖိကီၢ်ဖိ ပဒီပုၢ်ဒီဝဲၢ်လၢအအိၣ်တ့ၢ်ဂ့ၤ ဖဲန့ၣ်သ့ၣ်တဖၣ်, ပှၤဟဲတ့ၢ်လီၤ, ပယီၤဟဲတ့ၢ်လီၤ bomb, ဘၣ်နီၢ်စုသူၣ်ခီၣ်ကၢ်မဲာ်ဘျီၣ် သံနီၤ, ပထံပကီၢ်မုၢ်မဆါတနံၤညါ ပဒူသဝီ, တဘျီမ့ၢ်တၢ်လီၢ်လၢအပှဲၤဒီးတၢ်သူၣ်ခုသးခု ပှဲၤဒီးတၢ်သူၣ်ဝံၣ်သးဆၢ, အိၣ်ဒီးသရိာ်ဆိကမိၣ်တၢ်ဘူၣ်ထီၣ်ဘါထီၣ်တၢ်သူၣ်ဝံၣ်သးဆၢ သးယီၤသးယီၤလၢသရိာ်ပူၤ, အိၣ်ဒီးသရၣ်သမါသီသရၣ်, မ့ၢ်တလါမုၢ်မး, ပှၤလဲၤက့ၤဖံးမၤသူၣ်ဖှံသးညီ ပူၤဖျဲးဒီးတၢ်ကီတၢ်ခဲ ပှၤကိးဂၤဒဲးအိၣ်ဒီးတၢ်သဘျ့, မ့ၢ်တၢ်မုာ်တၢ်ပှဲၤတၢ်ဃူတၢ်ဖိးအလီၢ်, မုၢ်မဆါတနံၤညါအံၤ ကဲထီၣ်လၢတၢ်ဂာ်သွံၣ်ဂာ်စီၤအလီၢ်, တၢ်မဲာ်ထံမဲာ်နိအလီၢ်, တၢ်သူၣ်ခုသးကဲၤအလီၢ်. အဃိဒီး ပှဲၤဝဲဒၣ်ဒီးတၢ်ဆီၣ်သနံး, ဒီးအဝဲဒုးသ့ၣ်နီၣ်ထီၣ်ယၤလၢတၢ်သးဝံၣ်တယုၢ်လၢအမ့ၢ်ဝဲဒၣ်လီၤ. တၢ်အိၣ်မူန့ၣ် မုာ်ဒီးဃုလၢ်ဝဲဒၣ်, ဖဲပအိၣ်ဘၣ်လၢကစၢၢ်ဒီခိၣ်အခါန့ၣ်လီၤ. ဖဲန့ၣ်န့ၣ် တၢ်လၢပအဲၣ်ဒိးဘၣ်သူၣ်ဘၣ်သးနီၤ သ့ၣ်တဖၣ်န့ၣ် ပန့ၢ်ဘၣ်ခဲလၢာ်နီၤ, ပဘၣ်ပူၤဖျဲးဒီးတၢ်နးတၢ်ဖှီၣ်, ဘၣ်ဆၣ်သနာ်က့ဒီး တၢ်ဆၢကတီၢ်အိၣ်ဝဲဒၣ်လၢ ပကဘၣ်လီၤဆူတြီလာ် လၢတၢ်ခံးတၢ်နၤ တၢ်ကီတၢ်ခဲ တၢ်ဆူၣ်တၢ်မဲ တၢ်မိၣ်တၢ်မၤ တၢ်အီၣ်တၢ်ယၢၤအလီၢ်လီၤ. မုၢ်ဆါတနံၤညါအံၤ တၢ်မၤအသးန့ၣ် ဒ်သိးအံၤလီၤ. ပမ့ၢ်တဲမုၢ်ကၢၢ်အသိးန့ၣ် ပထံပကီၢ်န့ၣ် မုၢ်ဆါတနံၤ လၢပျၢၤန့ၣ် ပထံၣ်ဘၣ် ကဘီယူၤဟဲတ့ၢ်လီၤဘိန့ၣ် တ့ၢ်လီၤလၢမုၢ်ဆါခီ, ခါမါကီၢ်ဝဲတ့ၢ်လီၤအလဲၤဒၣ်န့ၣ် ကဘီယူၤန့ၣ်လဲၤ အချ့ထဲအံၤန့ၣ် မ့ၢ်ပျၢ်လီၤဘိတဖျၢၣ်န့ၣ် အတၢ်ကဖျိးန့ၣ် ကလီၤတဲာ်တုၤလၢန့ၣ်လီၤန့ၣ် ခါမါဝဲ အဝဲန့ၣ်ပှၤ ခါမါဝဲဒီးပှၤဆီၣ်ဝဲ ဒီးအါလၢတၢ်တဘၣ်ဘၣ် ဒီဘျီတ့ၢ်လီၤဘိန့ၣ်တကျါ တၢ်လီၤတကျါ မုၢ်ဆါတနံၤညါအံၤ ကဘီယူၤ အဘိ ဒီပုၢ်ဝဲၢ်အဘိတဖျၢၣ်န့ၣ် ပယီၤအဘိတဖျၢၣ်န့ၣ် အတဒ်န့ၣ် တၢ်တ့တဂၤန့ၣ် တၢ်တ့တဂၤဒီး computer တဘျီဃီ အဃိန့ၣ် လၢအလီၢ်န့ၣ် ပသ့ၣ်တဂၤအီၤဒီး computer လၢအဖး အဖးဝဲ တၢ်နဲၣ်လီၤ instruction လၢ computer တက့ၢ်. ဒီးတချုးလၢပလဲၤတ့ၢ်လီၤတဂီၢ်ဘၣ်န့ၣ် ပယီၤန့ၣ် ဝဲဒုၣ်ဒါန့ၣ်အမၤနီၤ ပျၢ်လီၤဆိကဘီယူၤ drone န့ၣ် ပျၢ်လီၤ drone န့ၣ်လဲၤန့ၣ် ဟးယံၤဖးထီ တခါတသ့ တခါတသ့ အဝဲဟးဒိတဂၤဘၣ် ယတၢ်ဂီၤဆဲးလၢဖဲန့ၣ် တၢ်တခါအံၤပှၤအိၣ် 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 အဝဲဒိတဂၤဝဲဖဲလၢဖဲစ့မၤနီၣ်ဃာ်ဝဲ လၢ GPS လၢ ဂြိၤဒူၣ်ဃီမၤနီၣ်ဃာ်ဝဲ GPS အဝဲန့ၣ်အိၣ်လၢ degree ဆံးအါ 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 မံးနံးဆံးအါ စက္ကန့်ဆံးအါ မၤနီၣ်ဃာ်ဝဲတခါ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  ဝဲတၢ်တခါအံၤဒုၣ်ဒါအိၣ်အလီၢ် တၢ်တခါအံၤ ပှၤသူၣ်ထီၣ်တၢ်အိၣ်အလီၢ်လီၤ မနုၤဒၣ် မၤနီၣ်ဃာ်ဝဲခဲလၢာ်ခဲဆ့ အဃိန့ၣ် တုၤလၢလဲၤတ့ၢ်လီၤဟိလီၤ တလဲၤတ့ၢ်လီၤလၢမုၢ်ဆါခီဘၣ်, လဲၤတ့ၢ်လီၤလၢမုၢ်နၤခီ. အ program လၢန့ၣ် ခဲလၢာ်ခဲဆ့န့ၣ် ခီပညီလၢကဘီယူၤအတၢ်ဖံးဖိ computer အိၣ်လီၤန့ၣ် လဲၤလီၤန့ၣ် အိးထီၣ်လီၤန့ၣ် အမဲာ်ညါန့ၣ်အတၢ်ဖျါလီၤ. လဲၤလၢမုၢ်နၤခီနာ်က့ အတၢ်ဖျါလၢအ screen န့ၣ် အအိၣ်ဖျါလီၤ. Target ဒီးအိၣ်ဖဲအံၤ ဖဲအံၤ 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 ဖဲအံၤလီၤ. လဲၤဝဲဒီး တုၤအ target ဝဲန့ၣ်ဒီး ပျၢ်လီၤဝဲ, တုၤအ target ဝဲန့ၣ်ဒီးပျၢ်လီၤဝဲ. အဃိန့ၣ် မုၢ်ဆါတနံၤညါအံၤန့ၣ် အတ့ၢ်လီၤတၢ်လၢမုၢ်နၤခီနာ်က့ အဘၣ်ပှၤညီက့ၤ, အဘၣ်ပှၤပှၤသံ, အတ့ၢ်လီၤပှၤဘၣ်, target တရၢန့ၣ် မုၢ်နၤခီန့ၣ်ခးဝဲဘၣ်. ဒီးတၢ်ခီတၢ်ဖျဲတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ဒိၣ်ထီၣ်ထီထီၣ်ဝဲအါထီၣ် ဂီၢ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. အဃိဒီး လၢပပှၤကလုာ်အဂီၢ်န့ၣ် တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲအဒိၣ်န့ၢ်ဒံးအအိၣ်အအိၣ်တဂၤအံၤ ပပှၤကလုာ်ပှၤကညီအခိၣ်အနၢ်လၢ ပတဲလဲၣ် အသးလီအကျိၤ, သးလီအစ့, သးလီအတၢ်ထူ, သးလီအတၢ်တီသ့ၣ်တဖၣ်န့ၣ် ဒ်ပူၤလီၤအသးဒီး အဒုၣ်ဒါန့ၣ်, ဒ်ပူၤလီၤအသးဒီးအဒုၣ်ဒါအဃိန့ၣ် ဒုၣ်ဒါမ့ၢ်အီၤတၢ်ခွဲးတၢ်ယာ် လၢကဘၣ်မၤဒ်အံၤ မၤဒ်န့ၣ် တၢ်ဟ့ၣ်ကူၣ်အီၤ တၢ်ဟ့ၣ်ကူၣ်အီၤ မၤဒ်အံၤ မၤဒ်အံၤ သုကမၤတၢ်ဃုထၢန့ၣ်တသ့ဘၣ် မ့ၢ် coronavirus မ့ၢ်မနုၤမနုၤ သုမၤတသ့ဘၣ် မၤမ့ၢ်တသ့ဒ်န့ၣ်န့ၣ် မၤဒ်အံၤ မၤဒ်အံၤ တၢ်ဟ့ၣ်ကူၣ်ဒီးဒီး ဒုၣ်ဒါတၢ်ဟ့ၣ်ကူၣ်ဟ့ၣ်ဖးန့ၣ်ဘၣ် ပပှၤကလုာ်ဟီန့ၣ် နာ်န့ၢ်အီၤပယီၤလီၤဒီး ဒ်လီၤ မ့ၢ်တၢ်သူၣ်ခုသးခုလီၤလၢအဂီၢ်လီၤ. ပနာ်ပယီၤလီၤဒီးသံ ဖဲန့ၣ် အဃိဒီး ဖဲလံာ်စီဆှံတဆၢဟီ ဒုးပလီၢ်ပှၤ လၢပခိၣ်ပနၢ်သ့ၣ်တဖၣ် ဘၣ်ဆၣ်သနာ်က့ဒီး မ့ၢ်ဒုးပလီၢ် တူၢ်လိာ်ဝဲတတူၢ်လိာ်ဝဲလၢပတဲန့ၣ်လီၤ. ဖဲ စံးထီၣ်ပတြၢၤယုၢ် 55 န့ၣ် မ့ၢ်တၢ်လဲလိာ်တအိၣ်ဘၣ်ဒီးဘၣ်ဒီး တပျံၤဘၣ်ယွၤဘၣ်. ပပှၤကလုာ်အဒုၣ်ဒါလၢမုၢ်ဆါတနံၤညါအံၤန့ၣ် အတပျံၤဘၣ်ယွၤဘၣ်, တသ့ၣ်ညါယွၤဘၣ်. ယူာ်ထီၣ်စုထီဒါပှၤလၢအဃူလိာ်ဖိးလိာ်ဒီးအီၤ, ပှၤကညီဟီဒ်အဲၣ်ဒိးမၤဃူလိာ်ဖိးလိာ်သး ဘၣ်ဆၣ်သနာ်က့ ပယီၤဟီန့ၣ် ကူၣ်တၢ် မၤဟးဂီၤတၢ်အၢၣ်လီၤအီလီၤလီၤ, တဘျီဝံၤတဘျီ တဘျီဝံၤတဘျီ မၤဟးဂီၤတၢ်အၢၣ်လီၤအီလီၤ. အထးခိၣ်ဘျ့န့ၢ်တၢ်နုၢ်ထံအသိတက့ၢ်. ပတိၢ်ဘၣ်န့ၣ်ကနၣ်န့ၣ် ပှၤကညီကနၣ်ဘၣ်န့ၣ် နၢ်လီၤဘျ့ကိးထံၣ်ဒဲးလီၤ. မ့ၢ်မီၤဆံၣ်သူၣ်မ့ၢ်မတၤ ကနၣ်ဘၣ်နၢ်လီၤဘျ့ကိးထံၣ်ဒဲးလီၤ. မ့မ့ၢ်တၢ်ဒုးသုအိၣ်ဝဲလၢအသးကံၢ်ပူၤလီၤ တဲဝဲဒၣ်. ဒုၣ်ဒါမုၢ်ဆါတနံၤ ကတိၤတၢ်ထးခိၣ်ဘျ့မး, ပပှၤကလုာ်ခိၣ်နၢ်လၢကနၣ်ဝဲတဘျီဃီန့ၣ် အနၢ်လီၤဘျ့လီၤ. ဘၣ်ဆၣ်သနာ်က့ဒီး တၢ်ဒုးသုဟီန့ၣ်အိၣ်လၢအသးကံၢ်ပူၤ အတၢ်ကတိၤစၢ်န့ၣ်သိတက့ၢ်လီၤ. အတၢ်ကတိၤန့ၣ်စၢ်န့ၣ်သိကနၣ်ဘၣ်န့ၣ် မ့ၢ်ဘၣ်မၤလီၤနၤ, NCA ဘၣ်မၤလီၤ, ဘၣ်ဆၣ်ဒီးမ့ၢ်နၢ်ဘီၣ်ဒီးသးလီၤ. နးနွံအံၤပိာ်ထီၣ်သး, မ့ၢ်ကကျီထီၣ်ဆံးလဲၣ် ယတဲတဘၣ်. တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကူၣ်အၢကူၣ်သီဒ်သိးသ့ၣ်တဖၣ်န့ၣ် မုၢ်မဆါတနံၤန့ၣ် ပှဲၤဝဲဒၣ်လၢပထံပကီၢ်, ပဒူပသဝီ ပလီၢ်ပကျဲ ပဒ့ပီၢ်လီၢ်, ပမိၢ်ပၢ်ဖံဖုပုၢ်ဝဲၢ်သ့ၣ်တဖၣ် ဘၣ်တူၢ်တၢ်နးတၢ်ဖှီၣ်လၢမုၢ်မဆါတနံၤညါအံၤလီၤ. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲန့ၣ်လီၤ. ပှၤသ့ၣ်တဖၣ်အံၤမ့ၢ်ဟီၣ်ခိၣ်ဖိဒီး ဒ်ဟီၣ်ခိၣ်အတၢ်ဘၣ်သးအသိးန့ၣ် ဘၣ်ဒၣ်ဝဲလီၤ. ကစၢ်ခရံာ်ဟီတဲဘၣ်ပှၤတဒ်သိးန့ၣ်ဘၣ်. ကစၢ်ခရံာ်ဟီတဲဘၣ်ပှၤ, ဖဲစံးထီၣ်ပတြၢၤယိၤ 92 အဆၢဖိ 6 တုၤလၢ 8 န့ၣ်, ပှၤလၢအလီၤဂာ်ဆၣ်ဧိၤကီၢ်ဧိၤတသ့ၣ်ညါဘၣ်. ပှၤလၢအလီၤဂာ်ဆၣ်ဧိၤကီၢ်ဧိၤ ဆၣ်ဖိကီၢ်ဖိလီၤ တသ့ၣ်ညါယွၤအတၢ်ဘၣ်သး တသ့ၣ်ညါယွၤအကလုၢ်ဘၣ်. ဒီးပှၤဟးဂီၤဖိတနၢ်ပၢၢ်ဘၣ်တၢ်အံၤဘၣ်. တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မ့ၢ်တၢ်တီလၢပှၤကဘၣ်ဟ့ၣ်နီၤပှၤကလုာ်သ့ၣ်တဖၣ်, ဟ့ၣ်နီၤပှၤကညီ ဟ့ၣ်နီၤကခ့ၣ် ဟ့ၣ်နီၤစ့ ဟ့ၣ်နီၤရခၢၣ် ဟ့ၣ်နီၤယိၤ, တၢ်ဃူတၢ်ဖိးလၢပကဘၣ်ဟ့ၣ်နီၤပှၤကလုာ်ဒူၣ်သ့ၣ်တဖၣ်အံၤန့ၣ် ပှၤပၢတၢ်ပြးတၢ်သ့ၣ်တဖၣ်အံၤ တသ့ၣ်ညါဝဲဘၣ်. နၢ်ပၢၢ်ဘၣ်. ကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ကဘၣ်ပၢတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တနၢ်ပၢၢ်ဝဲဘၣ်. ဘၣ်ဆၣ်ဒီး ပဝဲဒၣ်ဖိလံၤသ့ၣ်တဖၣ်န့ၣ် ဘၣ်သ့ၣ်ညါတၢ်အိၣ်ဖျါ လံာ်စီဆှံတဲဘၣ်, တုၤပှၤအၢဖိမဲထီၣ် ဒ်နီၣ်ဧိၤနံၤဧိၤအသိး, တကုၤဆးဒးလီၤ လၢထံပကီၢ်ခဲအံၤ, တၢ်အၢတၢ်သီန့ၣ် မဲထီၣ်တကုၤဆးဒးလၢထံပကီၢ်လီၤ. လၢပှၤကညီအကီၢ်စဲၣ်ဝံၤန့ၣ် တၢ်ဒုးတၢ်ယၤအိၣ် တၢ်မၤသံမၤဝီအိၣ် တၢ်မၤတရီတပါအိၣ်, ဟဲထီၣ်မၤထံၣ် ပှၤအိၣ်မုာ်ပိာ်မၢၤဖိဒံဖိသၣ် မၤသံမၤတရီတပါ မၤသံမုၣ်မဲ မုၣ်ပှၢ်ဖုပှၢ်, မၤဖဲအဲၣ်ဒိးမၤလီၤ. အဝဲန့ၣ်မ့ၢ်အဝဲသ့ၣ်အတၢ်တိာ်တၢ်ကျဲၤ အတၢ်ရဲၣ်တၢ်ကျဲၤလၢပှၤကညီတကလုာ်အံၤ ဘၣ်မၤလီၤမၢ်ဝဲလၢ ဟီၣ်ခိၣ်ဖျဲၣ်လၢကီၢ်တဘ့ၣ်အံၤအပူၤလီၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ, ဘၣ်ဆၣ်သနာ်က့ ကနၣ်ပှၤသ့နီၤ ကစၢ်ယွၤဟီကမၤဒ်လဲၣ်. တုၤပှၤအၢတဖၣ်မဲထီၣ်ဒ်နီၣ်ဧိၤနံၤဧိၤအသိးန့ၣ်, ဒီးပှၤမၤတၢ်အၢခဲလၢာ်ပိာ်ထီၣ်ညီထီၣ်, ဟါ, ပှၤပၢတၢ်ပြးတၢ်ခဲအံၤန့ၣ် မ့ၢ်အီၤလဲၣ်, အစ့န့ၣ်ပှၤကကွဲၢ်လၢအကထိကထိ, မီၤဆံၣ်သူၣ်အိၣ်အစ့ကွဲၢ်လၢအကထိကထိ, တ့ဒီးအဟံၣ်ဖးဒိၣ်ဃီဖးဒိၣ်, အဘီအမုၢ်အနီၢ် အဘီတခါမ့ၢ်ပာ်လီၤလိာ်ကျဲဒိၣ်ဒီး အခိၣ် 10 အခိၣ် 20 အခိၣ် 30 နီၤ, အ casino အလီၢ်အိၣ်ပှဲၤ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 , တၢ်မုာ်တၢ်ပၢၤအလီၢ်, တၢ်မုာ်တၢ်ပၢၤခွါ မုၣ်ခွါ တၢ်မုာ်တၢ်ပၢၤအလီၢ် အိၣ်ဆံးအါဆံးအါ, ဟံးပှၤဟီၣ်ခိၣ်, ဟံးဒူဖိသဝီဖိဟီၣ်ခိၣ်, ထံဖိကီၢ်ဖိဟီၣ်ခိၣ်, ထံဖိကီၢ်ဖိဒီးမဲာ်ထံဒီးမဲာ်နိဒီးဟီၣ်ဒီးယၢၤ, မ့ၢ်တၢ်န့ၢ်သါလၢမိၢ်ပၢ်ဖံဖုဟ့ၣ်အီၤလၢပျၢၤ, ဘၣ်ဆၣ်က့ပှၤဟံးဂဲၤလီၤဝဲတဂ့ၤအီၤပ့ၤနီၣ်န့ၣ်, အဝဲသ့ၣ်ထုးဒီးတၢ်သိၣ်တၢ်သီ, မ့ၢ်ပှၤလၢအအိၣ်ဒီးတၢ်သိၣ်တၢ်သီ အိၣ်ထုးဒီးတၢ်သိၣ်တၢ်သီ, အဟီၣ်ခိၣ်တဖျၢၣ်အံၤန့ၣ် ပှၤဟံးအီၤတဖီၣ်သဲစးဘၣ်, တဘၣ်လီၤဒီးထံကီၢ်တၢ်သိၣ်တၢ်သီဘၣ်, ပဘၣ်သ့ဝံၤလီၤ, ပှၤဘၣ်သ့ဝံၤလီၤ, သုတသ့ဝံၤဃိလီၤဝံၤဒ်အံၤ တၢ်အၢတၢ်သီသ့ၣ်တဖၣ်အံၤန့ၣ် ပှဲၤလုာ်ကွံာ်လၢထံတဘ့ၣ်ကီၢ်တဘ့ၣ်အပူၤလီၤ. တုၤပှၤမၤတၢ်အၢတဖၣ်ခဲလၢာ်ပိာ်ထီၣ်ညီထီၣ်, အဝဲန့ၣ်လၢပိာ်ထီၣ်ပိာ်ထီၣ်အကျိၤ, ပိာ်ထီၣ်ညီထီၣ်လၢအကျိၣ်စ့သူတလၢာ်ဘၣ်. ပိာ်ထီၣ်ညီထီၣ်ဒီး မ့ၢ်ဒ်သိးအကတုၤလၢတၢ်ဟးဂီၤ လီၤစိၤလီၤထီလီၤ. ပတရၢအံၤအကျဲဆူမဲာ်ညါန့ၣ်ပှၤ, မ့ၢ်ဒ်သိးဒီးအကတုၤဆူတၢ်ဟးဂီၤ လီၤစိၤလီၤထီလီၤ. အဝဲအံၤ မ့ၢ်လံာ်စီဆှံတဲဘၣ်က အဃိန့ၣ်ဒီး ပဝဲဒၣ်လၢမ့ၢ်ဖိလံၤပျဲၢ်ဘီၣ်တၢ်အိၣ်ဖှိၣ်ဖိ အ့ဘ့းန့စၢ်တၢ်အိၣ်ဖှိၣ်ဖိ ဒီပုၢ်ဒီဝဲၢ်သ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ်လီၤ. တၢ်ကီတၢ်ခဲတၢ်နးတၢ်ဖှီၣ်ဒ်ဟဲ မ့ၢ်တၢ်ဆၢကတီၢ်လၢတၢ်ကီတၢ်ခဲတၢ်နးတၢ်ဖှီၣ် ကဘၣ်ဟဲဝဲ, ဘၣ်ဆၣ်သနာ်က့ဒီး လံာ်စီဆှံဒုးသ့ၣ်နီၣ်ထီၣ်ပှၤတဲ ပှၤလၢအမုၢ်လၢ်တၢ်လၢယွၤန့ၣ် ကယူၢ်လီၤဒံးဆံးဒံး လံာ်ဧိၤသရၣ်ဧိၤအသိး ကလဲၤဝဲဒီး စံးထီၣ်ပတြၢၤ 46 တဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်သး, ဟီၣ်ခိၣ်ကလဲလိာ်သး, တၢ်အ့ၣ်လိာ်ဆိးက့ကအိၣ်လိာ်သး လၢမုၢ်ထီၣ်တဘျီန့ၣ် ကီၢ်ပယီၤ အပျဲၢ်တရူးအီၤဒီးအိၣ်, အပျဲၢ်ရၢၡါအီၤဒီးအိၣ်, ဒီးတၢ်ဟဲစိာ်န့ၢ်အတၢ်စုကဝဲၤဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်, အမဲရကၤအီၤဒီးဟဲဆှၢပာ်တၢ်စုကဝဲၤလီၤ. ဟီၣ်ခိၣ်ကလဲလိာ်သးတၢ်အါဂီၢ်အါဂီၢ်လီၤ. တၢ်သံတၢ်ပှၢ် မ့ၢ်လဲလိာ်သး ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်သးကံၢ်ပူၤဘၣ်ဆၣ် ကစၢၢ်ကလိ ထံၣ်န့ၣ်တၢ်လီၢ်ထီၣ်ထီ တၢ်လီၢ်လၢအဒိၣ်အထီ, တၢ်လီၢ်မံၤဟူသၣ်ဖျါ တၢ်လီၢ် တၢ်စိတၢ်ကမီၤလီၤ. တၢ်သ့ၣ်တဖၣ်ခဲလၢာ်ခဲဆ့ ကဘၣ်တၢ်စိာ်အီၤဆူပီၣ်လဲၣ်သးကံၢ်ပူၤလီၤ. ဘၣ်ဆၣ်အထံတဖၣ်န့ၣ် မ့ၢ်သီၣ်ထီၣ်ရုၢ်ရုၢ်တဘှဲဒီးဘၣ်ဆၣ် မုၢ်ဆါတနံၤညါအံၤ အထံသ့ၣ်တဖၣ်န့ၣ် ကလၢ်ထီၣ်တဘှဲဒီး ကကုဆးဒးဟီၣ်ခိၣ်ချၢလီၤ. ကစၢၢ်ကလိဆှဲးဆှိးလၢအလီၢ်ဖီဒိၣ်အဃိဘၣ်ဆၣ်ဒီး ပတပျံၤတၢ်ဘၣ်. အဝဲကစၢ်ယွၤတဲဘၣ်ပှၤ ဘၣ်ဃးဒီး တၢ်အိၣ်မူဆူမဲာ်ညါလီၤ. အဃိဒီး တၢ်ဂ့ၢ်မိၢ်ပှၢ် လၢယအဲၣ်ဒိးပာ်လၢမ့ၢ်တနံၤညါအံၤန့ၣ် ပကကွၢ်ဆၢၣ်မဲာ်ခဲမုၢ်ဆ့ၣ်ဒ်လဲၣ်. သ့ၣ်နီၣ်ထီၣ် လံာ်စီဆှံအတၢ်အၢၣ်လီၤ ကစၢ်ယွၤအတၢ်အၢၣ်လီၤ အီလီၤဒီးပှၤ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ကယူၢ်ထီၣ်အဒံးဆံးဒ်လံာ်ဧိၤတြၤဧိၤ ကလဲၤတၢ်ဒီးတၢ်သဘှံးဒီး ကဃ့ဝဲတၢ်ကလီၤဘှံးလီၤတီၤဘၣ်. မုၢ်နံၤကီခဲလံာ်အသိးန့ၣ် ဆၢဂ့ၤဆၢဝါဘၣ် ဖိလံၤသ့ၣ်တဖၣ်လၢပကဆၢထၢၣ်ဒီးအိၣ်ဂၢၢ်အိၣ်ကျၢၤဒီးမုၢ်လၢ်တၢ်လၢယွၤ ဒီးသုကယူၢ်ထီၣ်သုဒံးဆံးဒ်လံာ်ဧိၤတြၤဧိၤအသိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ဘၣ်ပဒီပုၢ်ဝဲၢ်ဖိလံၤန့ၣ် ကိးဒံကိးနီၢ်ဂၤဒဲး လၢ 2022 မုၢ်နံၤမုၢ်သီ လၢပတသ့ၣ်ညါအီၤကမၤသးဒ်လဲၣ်သ့ၣ်တဖၣ်အပူၤန့ၣ် ကစၢ်ယွၤအစုစီဆှံန့ၣ် ကဆှၢသုတက့ၢ်.